ပ့ၤယအဲၣ်နသ့နဝၤ နဖါတံၢ်ကျိဖိလၢအသွံၣ်, နတၢ်ဂ့ၢ်လၤကဲလၢယအဲၣ်, ယသးယကံၢ်ယတၢၢ်, ကီၢ်လၢအဘၣ်ဆိၣ်ဂ့ၤ, ကီၢ်သူလ့ၤဃံလၤဧၢ, နတၢ်ဂ့ၢ်လၤကဲလၢယအဲၣ် ယသးယကံၢ်ယတၢၢ်, ဒ်စဲးမ့ၢ်ယွၤဒီးကီၢ်သူလ့ၤ ယပှၤသဘျ့အဂီၢ်, နတၢ်ဂ့ၢ်လၤကဲလၢယအဲၣ်, ယသးယကံၢ်ယတၢၢ်, ပှၤဖံးဖိလၢပျၢၤတဖၣ်မ့ၢ်ပှၤအဲၣ်တၢ်သဘျ့, အဝဲသ့ၣ်ဘၣ်တၢ်မၤနၢၤအီၤလၢပှၤကလုာ်တဖၣ်အပူၤ, ဘၣ်သုးကစီၣ်ထီၣ်ကွံာ်အသးဃုာ်ဒီးဖိလံၤတဖၣ်, ခဲအံၤပကီၢ်ကဲက့ၤပှၤကီၢ် လၢပျၢၤကညီအတီၢ်, ကီၢ်လၢအဘၣ်ဆိၣ်ဂ့ၤ, ကီၢ်သူလ့ၤဃံလၤဧၢ, နတၢ်ဂ့ၢ်လၤကဲလၢယအဲၣ် ယသးယကံၢ်ယတၢၢ်, ဒ်စဲးမ့ၢ်ယွၤဒီးကီၢ်သူလ့ၤ ယပှၤသဘျ့အဂီၢ်, နတၢ်ဂ့ၢ်လၤကဲလၢယအဲၣ်, ယသးယကံၢ်ယတၢၢ်. ဆၢဂ့ၤဆၢဝါဘၣ် ကီၢ်သူလ့ၤအထံဖိကီၢ်ဖိဒီးကမျၢၢ် ကီၢ်ချၢကီၢ်ပူၤနီၤ, ဂီၤလၢဂ့ၤ, ဒီးဟါလၢဂ့ၤ ဒီးနၤလၢဂ့ၤလီၤ. မ်သုကအိၣ်ဆူၣ်အိၣ်ချ့, မၤန့ၢ်အီၣ်ကဲအီၣ်ကုၢ်အီပှဲၤ, အိၣ်ကအိၣ်ခိးအိၣ်ဃူအိၣ်ဖိးန့ၣ်, မ့ၢ်သုးခိၣ်မံမံဖိအတၢ်ဆၢဂ့ၤဆၢဝါဘၣ်သုနီၤနီၤ. ဒီးတဂီၤညါအံၤန့ၣ်, တၢ်ကစီၣ်လၢ ယကပာ်ဖျါထီၣ်ဒီးယကတဲဖျါထီၣ်တခီန့ၣ်နီၤ, မ့ၢ်ဒၣ်ထံလီၢ်ကီၢ်ပူၤ တၢ်အိၣ်သး, အဃိန့ၣ် အဆိကတၢၢ်န့ၣ် ပကလဲၤလၢ မ်သုးခိၣ်ခရ့စိ ဟဲထဲးန့ၢ်ယၤ message, မၢလီၤဝဲဒၣ်လၢယဖျိးလၢကွံာ် receipt လၢယပာ်ဖျါတၢ်သ့ၣ်တဖၣ်န့ၣ်, နမ့ၢ်ဖျိးန့ၣ်ကလီၤဆီဝဲလဲၣ်, ပပာ်ဖျါတၢ်အိၣ်ယံာ်လါလါလံဒီး, နဖျိးန့ၣ်ကတၢ်အဘျုးတအိၣ်လၢၤဘၣ်. အဃိန့ၣ် ကစၢ်တဲလၢ တၢ်မ့ၢ်ဖျိးလၢကွံာ် receipt, တဖျိးလၢၤဝဲဘၣ်, တၢ်မ့ၢ်ဖျိးလၢၤဝဲအတၢ်ဂီၤမူန့ၣ် တဖျိး, မ့ၢ်အသးလီအီၣ်ကျိၣ်အီၣ်စ့ခါ ယတအဲၣ်ဒိးအီၣ်ကျိၣ်အီၣ်စ့ဘၣ်, ယတအဲၣ်ဒိးန့ၢ်စ့ဘၣ်, ယတ့န့ၢ်က့ YouTube န့ၣ်က့န့ၣ်, စ့ဟဲနုာ်ဧါ, စ့ဟးထီၣ်ဧါ, ယတသ့ၣ်ညါထွဲအခံဘၣ်. ယတ့န့ၢ်ရ့န့ၣ်က့န့ၣ် စ့ဟဲနုာ်ဧါ, မ့ၢ်တဟဲနုာ် ယတသ့ၣ်ညါထွဲအခံဘၣ်. ယသးလီစ့ဘၣ်, ယသးလီတၢ်မ့ၢ်တၢ်တီလီၤနီၤ. ယတသးလီစ့ဘၣ်. ယသးလီတၢ်မ့ၢ်တၢ်တီလီၤ. စ့န့ၣ် ပမ့ၢ်ကူၣ်လၢပကပုာ်ကဝါမး ပအီၣ်ဘၣ်လီၤ. ပဘၣ်မၤလၢပဂံၢ်ပဘါလီၤ. ယတသးလီအီၣ်ကျိၣ်အီၣ်စ့လၢ YouTube ဘၣ်, လၢ reel ပူၤဘၣ်. ယသးလီတၢ်မ့ၢ်တၢ်တီ, ယသးလီတၢ်လၢကဂဲၤဆၢထၢၣ်ဝဲဒၣ်တီတီလိၤလိၤ, ဘျၢဘျၢလၢပပှၤကလုာ်အဂီၢ်လီၤ. တမ့ၢ်လၢ ပတဲအါတၢ်သးလၢ social media ပူၤဘၣ်. တမ့ၢ်ပတဲအါတၢ်သးလၢခိၣ်ဘၣ်. တမ့ၢ်လၢသုးခိၣ်သးမံညီဖိဒီး သုးခိၣ်ကရ့စိ တဲအါတၢ်သးလၢလၢခိၣ်ဘၣ်. ပှၤမ့ၢ်ဟဲတဲအါတဲအါတဝဲမး, ပှၤတနီၤဟဲထဲးယၤ message တဲလၢ ယကဲဒၣ်ဒ့ၣ်တကးညၣ်တကးလၢနဘီဘီလၢဘီ. အဃိန့ၣ် ယမ့ၢ်ကဲန့ၣ်ကဲဒ့ၣ်တကးညၣ်တကး ယကတဲဒၣ်ဝဲ, ကတဲဒၣ်ဝဲနီၤ. ယအဲၣ်ဒိးယသးလီတၢ်မ့ၢ်တၢ်တီလီၤ. ယအဲၣ်ဒိးတၢ်ဂဲၤဆၢထၢၣ် မၤတၢ်လၢအပှၤကလုာ် တီတီလိၤလိၤလီၤ. အဃိန့ၣ် ပကတဲမးလၢ သုကထံၣ်လီၤ, ပဒိၣ်စီၤအဲၣ်နၤသ့ၣ်, သုးခိၣ်ဖိလ့သ့ၣ်, အဝဲသ့ၣ် ဘှီထီၣ်ဟံၣ်ပှ့ၤဟီၣ်ခိၣ်ပဲာ် သုပဲာ်အၢပဲာ်သီ သုပဲာ်ထံနီၤဖး, မ့ၢ်တမ့ၢ်ဟဲထီၣ်လၢအဂံၢ်အဘါဘၣ် မ့ၢ်ဒၣ်ဟးထၢအတၢ်ခိတၢ်သွဲ, အဃိဒီးသုပဲာ်အၢပဲာ်သီအဖီခိၣ်န့ၣ် သုကဘၣ်သမံသမိးလၢက့ၤလၢ သုတၢ်ကရၢကရိအဖီခိၣ်, သုဘၣ်သမံသမိးက့ၤလၢ KTLA တၢ်ကရၢကရိအဖီခိၣ်, သုမၤတၢ်အဘၣ်ထဲလဲၣ် သုမၤတၢ်အကမၣ်ထဲလဲၣ်န့ၣ် သုကဘၣ်သမံသမိးလၢက့ၤ. အဃိန့ၣ် ခဲနံၣ်န့ၣ် ပှၤထံၣ်ဒီဒူၣ်ညါလီၤ. တမ့ၢ်အထံၣ်ထဲယၤတဂၤဘၣ်. တၢ်ဆၢကတီၢ်ခဲနံၣ် ပတလိၣ်ပမၤစံးဘှါယ့ဘၣ်, တလိၣ်ပပှ့ၤအါတဟီၣ်ခိၣ်ဘၣ်, တလိၣ်ပပှ့ၤကသ့ၣ်ဂီၤဖဲ ပပှ့ၤဟံၣ်ပှ့ၤဃီပှၤဟံၣ်ပှၤဃီဘၣ်. တၢ်ဆၢကတီၢ်လၢဒၣ် တၢ်ကဘၣ်ဒုးက့ၤပထံပကီၢ်လီၤ. ကျိၣ်စ့လၢအတၢ်ဟဲနုာ်သ့ၣ်တဖၣ်န့ၣ် နကဘၣ်ပှ့ၤကျိချံကျိသးလီၤ. အဃိန့ၣ် ယအဲၣ်ဒိးစးကွၢ်ခံထဲလံ, ဟ့ၣ်အဒိသုမ့ၢ်ဘၣ်ကယံာ်ဆဲးဝဲဒၣ်တၢ်ဒုးယံာ်လၢအလါန့ၣ်, သုကျိချံကျိသးလၢဒၣ် အိၣ်လၢသုစုပူၤန့ၣ် ကလၢဂၤ, ကလၢဂၤဘၣ်. ပှၤတနီၤဟဲထဲးယၤ message တဲဝဲဒၣ်, တၢ်ဂ့ၢ်တၢ်ကျိၤန့ၣ် စးကွၢ်ဒီးသုးခိၣ်အဲၣ်ကွံ, မ့မ့ၢ်သုးခိၣ်အဲၣ်ကွံန့ၣ် နာ်အီၤနာ်အီဝဲဒၣ် အခိၣ်အနၢ်ခဲလၢာ်လီၤ. နာ်အီၤနာ်အီဝဲဒၣ်အဖိအမါခဲလၢာ်လီၤ. အဝဲဒၣ်န့ၣ် ဂဲၤဆၢထၢၣ် ဘျၢဘျၢလီၤ. ဂဲၤဆၢထၢၣ်လၢတၢ်မ့ၢ်တၢ်တီလီၤ. အကစၢ်တဂၤန့ၣ် အုၣ်ကီၤယသးဘူး, အဂဲၤဆၢထၢၣ်လၢတၢ်မ့ၢ်တၢ်တီလီၤ သုးခိၣ်အဲၣ်ကွံန့ၣ်, ဘၣ်ဆၣ်သနာ်က့န့ၣ် အဝဲဒၣ် ကဲန့ၣ်ကဲသုးတြိၤခိၣ်န့ၣ်ကဲန့ၣ် သုးတြိၤခိၣ်လၢအဖီခိၣ်န့ၣ်တဂၤဒံးအဃိန့ၣ် သုဒွးဘၣ်လီၤ. ကွၢ်လၢအသုးတြိၤခိၣ်န့ၣ် ဟ့ၣ်စုနဲၣ်ကျဲဒီးအဝဲဒၣ်ဘၣ်ကနၣ်လီၤ. အဃိန့ၣ် တၢ်ဖံးတၢ်မၤန့ၣ် ပှၤတမၤဒ်န့ၣ်ဘၣ်. တၢ်မၤလၢပကဘၣ်မၤန့ၣ် ဘၣ်မၤလီၤ. အဃိန့ၣ် ပှၤတပဲာ်အၢပဲာ်သီ ပှၤတပဲာ်ဖးနီၤဖးပှၤတဂ့ၤန့ၣ် ပဘၣ်ဂဲၤဆၢထၢၣ်လၢတၢ်မ့ၢ်တၢ်တီလီၤ. အဃိန့ၣ် တၢ်တီတၢ်လိၤန့ၣ်ဘၣ်ပှၤတကလုာ်လၢတၢ်ထီၣ်ထီလီၤ. တဲဝဲ, လံာ်စီဆှံတဲဝဲဒ်န့ၣ်, တၢ်တီတၢ်လိၤန့ၣ်ဘၣ်ပှၤတကလုာ်လၢတၢ်ထီၣ်ထီလီၤ. အဃိန့ၣ် ခီဖျိတၢ်တီတၢ်လိၤတအိၣ်ဘၣ်အဖီခိၣ်န့ၣ် ပတၢ်ပၢၢ်ဆၢန့ၣ် ယံာ်ဝဲထၢဝဲလၢဒၣ်တၢ်ဂ့ၢ်န့ၣ်လီၤ. အဃိန့ၣ် ယတတဲထဲ KTLA ဘၣ်, ယတတဲထဲသုးက့လွံၢ်, ယတဲပှၤလၢအဖီၣ်ဒီးတၢ်စုကဝဲၤ ဒီးဒုးတၢ်သ့ၣ်တဖၣ်အံၤန့ၣ်, ခီဖျိတၢ်တီတၢ်လိၤတအိၣ်ဘၣ်အဖီခိၣ်န့ၣ်မ့ၢ် ပတၢ်ပၢၢ်ဆၢန့ၣ် ယံာ်ဝဲထၢဝဲဒ်န့ၣ်လီၤ. မၤတံာ်တာ်ထံဖိကီၢ်ဖိကမျၢၢ်အတၢ်ဆိကမိၣ်, မၤတံာ်တာ်ထံဖိကီၢ်ဖိအတၢ်ဆီၣ်ထွဲမၤစၢၤဒ်န့ၣ်လီၤ. ယတဲလၢသုးခိၣ်အဲၣ်ကွံအမါ, နီၢ်မံမံပှ့ၤဟီၣ်ခိၣ်ပဲာ်န့ၣ် ပှၤတနာ်အီၤဘၣ်. ပှၤလၢထံချၢကီၢ်ချၢတနာ်အီၤဘၣ်. သုမ့ၢ်တနာ်န့ၣ် က့ၤလီၤကွၢ်ဂၤ, က့ၤလီၤလၢတၢ်တသ့ၣ်ညါဘၣ်အဖီခိၣ်န့ၣ်, သုကဒိးန့ၢ်ဘၣ်တၢ်အစၢလီၤ. အဃိန့ၣ် သုမ့ၢ်ဟးစးကွၢ် ပှၤကညီဒ်ပှၤကညီတဲသုတဘူၣ်ဘၣ်. ပှၤဘၣ်ပျံၤစ့ၢ်ကီးလီၤ. လၢ KNU ပှၤဘၣ်ပျံၤ, လၢ KTLA ပှၤဘၣ်ပျံၤလီၤ. အဃိန့ၣ် ထံဖိကီၢ်ဖိပျံၤဒီး လၢပယီၤဘၣ်ပျံၤ, လၢ KNU ဘၣ်ပျံၤ, လၢ KTLA ဘၣ်ပျံၤ, ထံဖိကီၢ်ဖိပျံၤဒီးတြီဒီး အီၣ်ရူၢ်အီရီၤလၢာ်လီၤတၢ်. လၢအပူၤကွံာ်န့ၣ် တဲယၤလီၤ, တၢ်ပှ့ၤဂီၤဖဲး, တၢ်ပှ့ၤကျီၢ်, ဒ်သိးသးကမၤအါဒီးကျိာ်မၤအါဒီးစ့, ဒီးယတဲနပှ့ၤကျီၢ် နပှ့ၤဂီၤဖဲး နပှ့ၤဘုၣ်ထီၣ်န့ၣ် နတပီၢ်တီပီၢ်လိာ်သးဒီး ခိၣ်ဒီးနၢ်, KTLA အခိၣ်နၢ်ဧါ, တအိၣ်ဘၣ်. အဃိန့ၣ် တၢ်ဆၢကတီၢ်ခဲနံၣ်န့ၣ် တလိၣ်ပမၤစံးဘှါယ့ဒံးဘၣ်. ပဂဲၤဆၢထၢၣ် ပထီၣ်သီမးတဖးဖီဒံးဘၣ်. ပထီၣ်ဒီးဖဲဒၣ်တသွါဖိဒၣ်ဖိ ခံသွါဖိဒၣ်ဖိဒံးလီၤ. တလိၣ်ပဆိကမိၣ်လၢပကဘၣ်မၤအါကျိာ်မၤအါစ့ဘၣ်. စ့လၢအနၢၤလီၤသ့ၣ်တဖၣ်န့ၣ် ပှၤဆှၢလီၤလၢဒၣ် ပကဘၣ်ပှ့ၤတၢ်စုကဝဲၤ ဘၣ်ပှ့ၤကျိချံကျိသၣ်လီၤ. ပှၤတဆှၢလီၤလၢ ပကပှ့ၤပနၢ် ပှ့ၤဂီၤဖဲးဧါ, ပှ့ၤကျီၢ်ဧါ, ပှ့ၤကဆီဧါ, ပှ့ၤဟီၣ်ခိၣ်ဧါ, ပှၤတဆှၢလီၤဒ်န့ၣ်ဘၣ်. ပှၤဆှၢလၢပဘၣ်ပှ့ၤကျိချံကျိသၣ်လီၤ. အဃိန့ၣ် KTLA လၢအိၣ်လၢ ပထံလီၢ်ကီၢ်ပူၤန့ၣ်မ့ၢ် ပမ့ၢ်ဘၣ်ကွၢ်ယံာ်ဆဲးဒီးတၢ်ဒုးတလါအတီၢ်ပူၤန့ၣ် ပကျိချံကျိသၣ်န့ၣ် ဘၣ်ကလၢဧါ. ယဒိးစးကွၢ်သု ယဒိးစးကွၢ်သု. အဃိန့ၣ် သုးခိၣ်ခရံစိဝဲဒၣ် ပှၤတဲဒ်ဒီးနာ်ဝဲဒ်န့ၣ်လီၤ. တဃုသ့ၣ်ညါဝဲဘၣ်. တၢ်အိၣ်သးလၢသုးက့လွံၢ်န့ၣ် တဃုသ့ၣ်ညါဝဲဘၣ်. ဒီးပှၤန့ၣ်ဃီဒီးတၢ်တမ့ၢ်ပှၤသုးက့လွံၢ်ဖိန့ၣ် တမ့ၢ်ပှၤသုးက့လွံၢ်ဖိဒီးအိၣ်လၢသုးက့အဂၤအိၣ်လၢ ဆူ ဘဲကျိးတဆူန့ၣ်ဃီဒီး မ့ၢ်ပှၤန့ၣ်အမၤကတၢ်ပၢၢ်ဆၢတဘျီဘျီဧါ, ယဒိးသ့ၣ်ညါ ယဆိကမိၣ်ဒ်ကမၤဝဲလၢဂၤတနီၤ, တၢ်တဲဒၣ်သ့ကဒီးတဲဝဲလၢ ယတၢ်လဲၤခီဖျိတဘၣ် ယမၤတဘၣ်ဘၣ် ယမၤကသ့ဘၣ်နီၤနီၤ. အဃိန့ၣ် ပပှၤကလုာ်လိၣ်ဘၣ်တၢ်မ့ၢ်တၢ်တီလီၤ. အခဲအံၤန့ၣ် ပပှၤကလုာ်လၢ ပထံလီၢ်ကီၢ်ပူၤန့ၣ်မး အထံၣ်ဝဲဒၣ် KNU န့ၣ် တဂ့ၤဘၣ်လီၤ. ဒီးတဂ့ၤဘၣ်ဒီးတဂ့ၤဘၣ်, ဟးထၢကျိၣ်ထၢစ့ ထၢတၢ်ခိတၢ်သွဲ ထၢသုးထၢသံၣ်, လၢထၢသံၣ်အဖီခိၣ်န့ၣ်မ့ၢ် ထၢသုးဒီးမ့ၢ် ထီဒါဝဲဒၣ်လိၤလိၤအဒုၣ်အဒါလၢအမ့ၢ်ဝဲပယီၤန့ၣ် ပှၤမၤကဲကိးဂၤဒဲးလီၤ. တုၤလၢထၢသုးဝံၤ ပှၤထီၣ်တၢ်မၤလိဝံၤဒီးဟ့ၣ်ဒီးတၢ်စုကဝဲၤ လၢကဘၣ်လဲၤထီၣ်ခးဝဲ KTLA ပှၤမၤတကဲနီတဂၤဘၣ်ဖီခိၣ်, ပှၤမၤတကဲဘၣ်နီတဂၤဘၣ်ဖီခိၣ်လီၤဝဲန့ၣ်. နကဖီၣ်ဒီးတၢ်စုကဝဲၤလၢ နကဘၣ်ခးက့ၤနပှၤကလုာ် ကဒဲကဒဲန့ၣ် ပှၤမၤတကဲဘၣ်. မ့ၢ်ဖီၣ်တၢ်စုကဝဲၤလၢကဘၣ်ခးအဒုၣ်အဒါလၢအမ့ၢ်ဝဲပယီၤဒုန့ၣ် ပှၤမၤကဲလီၤ. တလိၣ်ဒီးထၢသုးထၢသံၣ်ဘၣ်. တၢ်လၢ တၢ်ဖံးတၢ်မၤအဖီခိၣ်န့ၣ် လိၣ်ဒီးပှၤတီခိၣ်ရိၣ်မဲဒၣ်တဂၤလီၤ. ပှၤတၢ်ပှၢ်ကတိၤဒိဝဲကလုာ်မုာ် မၢအီၣ်ဘၣ်ကုၢ်တဲဝဲဒၣ်. နကလုာ်မ့ၢ်မုာ်န့ၣ် နမၢအီၣ်ဘၣ်နကုၢ်, ခီဖျိနကလုာ်တမုာ်ဘၣ်အဃိန့ၣ် နတမၢအီၣ်ဘၣ်ကုၢ်ဘၣ်. ထံခုၣ်ညၣ်ရိတဲဝဲဒၣ်, ထံမ့ၢ်ခုၣ်န့ၣ်ညၣ်အိၣ်မုာ်, ထံမ့ၢ်ကိၢ်န့ၣ်ညၣ်ပြါလီၤ. အဃိန့ၣ် ခဲကနံၣ် ယနၢ်ဟူလၢအဝဲသ့ၣ် ကအိၣ်ဖှိၣ် KTLA ခိၣ်နၢ်တဒူၣ်န့ၣ် ကအိၣ်ဖှိၣ် နကဲန့ၣ် ပာ်တလၢာ်ဘၣ်. မ့ၢ်အိၣ်ဖှိၣ်ဃီန့ၣ် မ့ၢ်အိၣ်ဖှိၣ်လၢမုၢ်အဂ့ၢ်အကျိၤတဲတဘၣ် တၢ်ထံၣ်လိာ်သကိးသးအဖီခိၣ် မ့ၢ်ထံၣ်လိာ်သကိးလၢ Zoom ဧါ, မ့ၢ်ထံၣ်လိာ်သကိးလၢ Facebook ဧါ, မ့ၢ်ထံၣ်လိာ်သကိးလၢကလံၤသီၣ်ဂီၤကျါ မ့တမ့ၢ် ထံၣ်လိာ်သကိးလၢတ comment သးဒ်တဲတဘၣ်ဘၣ်. အဃိန့ၣ် ယတဲတၢ်ဘၣ်ထွဲလၢဒၣ် KTLA မ်သရၣ်မုၣ်မံမံဟးဃုပှ့ၤဟီၣ်ခိၣ် ကပဲာ်ပှ့ၤဟီၣ်ခိၣ် လွဲလၢပှၤမံၤပှၤတၢ်နီၤ, အဝဲန့ၣ်ပှၤထံၣ်လၢယတဲကြီတၢ်, ယတဲနါစိၤတၢ်, သုမ့ၢ်ထံၣ်လၢယတဲနါစိၤလီၤနီၤ, ပျဲလၢဂၤသုပှၤတဂၤ လၢတၢ်ဘံၣ်တၢ်ဘၢအဖီခိၣ်န့ၣ် သုကဒိးန့ၢ်ဘၣ်စ့လီၤ. မ့မ့ၢ် KTLA အခိၣ်နၢ်ဂၤန့ၣ် ပာ်ဖျါထီၣ်ဝဲတဘူၣ်ဘၣ်. သုလဲၤသံကွၢ်န့ၣ်က့ တတဲသုဘၣ်. ဒီးတနီၤနီၤဟီန့ၣ် ယမ့ၢ်တဲလၢတၢ်ကစီၣ်န့ၣ်နီၤ, ဟးဃုစိာ်ဆိအီၤပှၤ ဆူသုးခိၣ်ဝဲန့ၣ်တဂၤအမါ ဆူဒၣ် ပတဲသုးခိၣ်တဂၤဝဲန့ၣ် ဘၣ်ထွဲလၢ KTLA အခိၣ်နၢ်န့ၣ် နစးကွၢ်တၢ်ဂ့ၢ်ဝဲန့ၣ် တဖျါထီၣ်နီတဂၤဘၣ်. ဖျါထီၣ်ဝဲတဘူၣ်ဘၣ်. ပာ်ဖျါထီၣ်ဝဲတဘူၣ်ဘၣ်. အဃိန့ၣ် ပမ့ၢ်ပျံၤတၢ်ဖုးတၢ်ဒ်န့ၣ်တကလုာ်န့ၣ် ပဖီၣ်တၢ်စုကဝဲၤဒီးပဒုၣ်တၢ်အဂီၢ်န့ၣ် အဘျုးတအိၣ်ဘၣ်. ပဘၣ်ဂဲၤဆၢထၢၣ်လၢတၢ်မ့ၢ်တၢ်တီလီၤ. ပဘၣ်ဂဲၤဆၢထၢၣ်လၢတၢ်မ့ၢ်တၢ်တီလီၤ. ပှၤတဲလၢယကဲဒ့ၣ်တကးညၣ်တကး မ်အိၣ်လၢနဘီဘီလၢၤဘၣ်, တမ့ၢ်လၢယအိၣ်လၢနတဘီဘီလၢ ယအိၣ်လၢသုးက့လွံၢ်ဘီဘီ အိၣ်လၢ KTLA တဘီဘီဒ်န့ၣ်ဘၣ်. ယအဲၣ်ဒိးတၢ်မ့ၢ်တၢ်တီလီၤ. ယအဲၣ်ဒိးတၢ်မ့ၢ်တၢ်တီလီၤ. အဃိန့ၣ် ဒ်သိးယတဲန့ၣ် တၢ်တီတၢ်လိၤနဘၣ်တပှၤတကလုာ်လၢတၢ်ထီၣ်ထီလီၤ. ယအဲၣ်ဒိးတၢ်မ့ၢ်တၢ်တီလီၤ. ခီဖျိတၢ်မ့ၢ်တၢ်တီတအိၣ်ဘၣ်အဃိန့ၣ် ပတၢ်ပၢၢ်ဆၢယဲၢ်ဒီးထုးထီၣ်ဝဲဒၣ်, ခီဖျိလၢ KNU အပူၤကွံာ်န့ၣ် ခီဖျိလၢတၢ်မ့ၢ်တၢ်တီတအိၣ်ဘၣ်အဃိန့ၣ် တၢ်ပၢၢ်ဆၢယဲၢ်ဝဲဒၣ်အနံၣ် 70 ပတဲသ့လီၤ. 70 ဘျဲၣ်ဘျဲၣ် 70 လံ. အဝဲကဂဲၤဆၢထၢၣ်လၢကီၢ်သူလ့ၤအသုးမုၢ်ဒိၣ်တဒူၣ်န့ၣ် တၢ်တီတၢ်လိၤတၢ်မ့ၢ်တၢ်တီန့ၣ် ဆူမဲာ်ညါအနံၣ်လၢ 100. ထဲဒၣ်ထံဖိကီၢ်ဖိတနီၤလၢသ့ၣ်ညါထွဲဝဲဒၣ်န့ၣ် ပဲာ်ဖးနီၤဖးဝ့ၢ်ဖးသိသးဝဲဒၣ် လီၤဘှံးလီၤတီၤဝဲဖးဒိၣ်. ဘၣ်ဆၣ်န့ၣ်ကဲ KTLA အတၢ်ဂဲၤဆၢထၢၣ်န့ၣ် ထံဖိကီၢ်ဖိဒီးကမျၢၢ်ဆီၣ်ထွဲ မၤစၢၤ ဟံးဂ့ၤဘါဝဲလီၤ. သ့ၣ်ညါဝဲလၢကဂဲၤဆၢထၢၣ်လၢ အထံအကီၢ်ဒီးအပှၤကလုာ်အဂီၢ်, လၢကဒုးန့ၢ်က့ၤဝဲအထံအကီၢ်, လၢကမၤန့ၢ်က့ၤဝဲအထံအကီၢ်, ခီဖျိလၢပ KNU မ့ၢ် အသုးမုၢ်ဒိၣ်မ့ၢ် အပဒိၣ်ပှၤ ခီဖျိတၢ်တီတၢ်လိၤတအိၣ်ဘၣ်အဖီခိၣ် လၢကမျၢၢ်အကျါအဃိန့ၣ် ဒီးထံၣ်ဝဲဒၣ်လၢတၢ်ကီၢ်သူလ့ၤအသုးမုၢ်ဒိၣ်ဝဲန့ၣ် ဂဲၤဆၢထၢၣ်ဒီး မၤတၢ်လၢအပှၤကလုာ်အဂီၢ်န့ၣ် အဝဲသ့ၣ်ဆီၣ်ထွဲလီၤ. ထံချၢကီၢ်ချၢထံလီၢ်ကီၢ်ပူၤဆီၣ်ထွဲလီၤ. ဘၣ်ဆၣ်သနာ်က့လၢသုတၢ်ဆီၣ်ထွဲအဖီခိၣ်န့ၣ်မ့ၢ် သုကဘၣ်ဃုသ့ၣ်ညါ သုကဘၣ်ဃုဃိာ်ထံသ့ၣ်ညါက့ၤဝဲဒၣ် တၢ်ဂ့ၢ်သ့ၣ်တဖၣ်န့ၣ် ခီဖျိလၢ KTLA တနီၤမၤတံၤမၤသကိးဒီး မ့ၢ် သုးက့လွံၢ်သ့ၣ်တနီၤမၤတံၤမၤသကိးဒီးသ့ဘၣ်, သုကဘၣ်ဃုဃိာ်ထံသ့ၣ်ညါတၢ်ဂ့ၢ်ကီသ့ၣ်တဖၣ်န့ၣ် ဟဲအိၣ်ဒီးအသးဒ်လဲၣ်, ဟဲပၢၢ်ဒီးအသးဒ်လဲၣ်. အဃိန့ၣ် မ့မ့ၢ်သုးခိၣ်ကရ့စိတဲဝဲလၢတၢ်အဃိန့ၣ် တဲဝဲဒၣ်ဒ်အံၤနီၤ, ပှၤဆူးပှၤဆါမ့ၢ်ဂ့ၤ, သုးဖိသုးမါမ့ၢ်ဂ့ၤ, ထီၣ်တၢ်ဆါအံၤန့ၣ် တၢ်အံးထွဲကွၢ်ထွဲလၢကျိၣ်လၢစ့န့ၣ် လၢလၢပှဲၤပှဲၤလီၤ. လၢလၢပှဲၤပှဲၤလီၤ. ဘၣ်ဆၣ်ဒီး မံၤလၢမံၤပှဲၤထဲန့ၣ်ညါဒီး တနီၤထဲယၤမဲာ်စဲးလၢ အ့ၣ်ဒိးအီကသံၣ်ပှ့ၤအီကသံၣ်တန့ၢ်ဘၣ်, အ့ၣ်ဒိးအီၣ်ကိၣ် ဘၣ်သးအီၣ်ကိၣ် ပှ့ၤအီၣ်တန့ၢ်ဘၣ်. မံၤလၢမံၤပှဲၤယါန့ၣ်ဒီး ဘၣ်ဟး ပကတဲလၢသုးဖိသုးမါမ့ၢ်ဂ့ၤ, သုးခိၣ်သုးနၢ်မ့ၢ်ဂ့ၤ, ဘၣ်ဟးတူၢ်မံၤနၤငဲၤလၢ ဘၣ်ဃ့အီၣ်တၢ်ဒ်န့ၣ်ဒ်ကလုာ်န့ၣ် တကြၢးဘၣ်. အဃိန့ၣ် ပသ့ၣ်ညါလီၤ. ပဝဲန့ၣ်က့ ပမၤဘၣ်တၢ်ပၢၢ်ဆၢလီၤမး, တၢ်လီၤတူာ်လီၤကာ်အိၣ် တဂၤဒီးတဂၤအဖီခိၣ်, တမ့ၢ်လၢပကလုၢ်အီၣ်လုၢ်အီ လၢလၢပှဲၤပှဲၤဘၣ်. လၢတၢ်အီၣ်တၢ်အီမ့ၢ်ဂ့ၤ, လၢကသံၣ်ဖိကသီဖိမ့ၢ်ဂ့ၤ, တမ့ၢ်တၢ်လၢတၢ်ပှဲၤဒံးဘၣ်. ဘၣ်ဆၣ်မ့မ့ၢ်အစၢ်တဲလၢလၢပှဲၤပှဲၤလီၤ. ပသ့ၣ်ညါတမ့ၢ်တၢ်လၢတၢ်ပှဲၤဘၣ်န့ၣ် ပှၤလၢအဟ့ၣ်ဆီၣ်ထွဲမၤစၢၤမံန့ၢ် မ်ဆံဆဲးဘၣ်ဂ့ၤ, တမၢဂ့ၤ, တပီၢ်မ့ၢ်ဂ့ၤန့ၣ် သ့လီၤ. အဃိန့ၣ် ပှၤတနီၤဒုးထံၣ်ဝဲဒၣ်လၢဒၣ် ယဂဲၤဆၢထၢၣ်လၢဒ့ၣ်တကးညၣ်တကးလီၤ. လၢ KTLA ယီၤယီၤ, လၢ KNU ယီၤယီၤ, ယဲအံၤတမ့ၢ်ပှၤအယီၤဘၣ်. ယဂဲၤဆၢထၢၣ်လၢတၢ်မ့ၢ်တၢ်တီလီၤ. ယဂဲၤဆၢထၢၣ်လၢတၢ်မ့ၢ်တၢ်တီလီၤ. ယဆၢထၢၣ်လၢနယီၤယီၤလၢနယီၤယီၤဘၣ်. ဒီးလၢပတဲလၢတၢ်ကစီၣ်န့ၣ် ပဂဲၤဆၢထၢၣ်တကပၤန့ၣ်တသ့ဘၣ်. ပကဂဲၤဆၢထၢၣ်လၢယီၤယီၤလၢနယီၤယီၤတသ့ဘၣ်. ပဘၣ်ဃုဃိာ်ထံသ့ၣ်ညါတၢ်, ဘၣ်ဃုသ့ၣ်ညါလီၤတံၢ်လီၤမံတၢ်. တၢ်ပၢၢ်ဆၢယံာ်ဝဲထၢဝဲလၢမုၢ်မုၢ်လဲၣ်, ယံာ်ဝဲထၢဝဲလၢတၢ်လံၣ်တၢ်လီ, တၢ်အီၣ်ကျိၣ်အီၣ်စ့အီၣ်ခိၣ်ဖးလၢ်ဆိန့ၣ်လီၤ. အဃိန့ၣ် တုၤပ KTLA ကီၢ်သူလ့ၤသုးမုၢ်ဒိၣ်န့ၣ် သုတယံာ်တထုးထီၣ်က့ၤအဂီၢ်တဂ့ၤန့ၣ်, ပကဘၣ်ပဒ့ၣ်ဝဲဒၣ်တၢ်ခိၣ်ဖးလၢ်ဆိဝဲန့ၣ်, တၢ်အီၣ်ကဘျံးအီၣ်ကဘျၣ်တၢ် ပဘၣ်ပဒ့ၣ်အီၤ, ပပဒ့ၣ်အီၤမ့ၢ်တန့ၢ်ဘၣ်န့ၣ်, ဒၢယၤဃီ ထံနကီၢ်ဝဲန့ၣ်, ကျိၣ်စ့လၢအနၢၤလီၤန့ၣ်မး, ပှၤသးလီလၢသုကပှ့ၤတၢ်ချံတၢ်သၣ်, ပှၤသးလီသုကပှ့ၤတၢ်စုကဝဲၤ, တမ့ၢ်ဝဲလၢ ပှၤသးလီလၢသုကပှ့ၤဟီၣ်ခိၣ်, သုကပှ့ၤကျီၢ်, သုကပှ့ၤဂီၤဖဲး, သုကပှ့ၤပနၢ်, ဒ်န့ၣ်ဘၣ်. ဖဲတၢ်ပၢၢ်ဆၢအကတီၢ်ဝဲန့ၣ်, ပမ့ၢ်ပှ့ၤဒၣ်ယဲၢ်ဒီး ပမ့ၢ်မၤအါဒီးကျိၣ်မၤအါဒီးစ့န့ၣ် ပဘၣ်ဒီး တၢ်တၢၣ်ပီၣ်တီပီၣ်ဒီးတၢ်မူမူနီၢ်နီၢ် ဒီးခိၣ်ဒီးနၢ်, ပမၤထဲပကစၢ်တဂၤအသးလိၣ်တသ့ဘၣ်. ပမၤထဲပကစၢ်တဂၤအသးလိၣ်တသ့ဘၣ်. ပအိၣ်ဒီးပခိၣ်ပနၢ်, ပအိၣ်ဒီးပှၤတီခိၣ်ရိၣ်မဲတၢ်. အဝဲအံၤန့ၣ် ပကတဲလဲၣ်န့ၣ်, သုးခိၣ်မုၣ်မံမံဝံၤဒီး ပှၤကဘၣ်ဝံၤထွဲအခံ, မ့ၢ်အမ့ၢ်ဒီး ပှၤကဘၣ်အမ့ၢ်ထွဲအခံ, မ့မ့ၢ်ဒ်န့ၣ်ခီန့ၣ်မး ယထံၣ်လၢတဘၣ်ဘၣ် တကြၢးဘၣ်. ယတတဲ ဘၣ်ဃးလၢသုးခွဲးကွံအဂ့ၢ်န့ၣ် ယတတဲအၢတဲသီဘၣ်. အဝဲန့ၣ်ဂဲၤဆၢထၢၣ်လၢတၢ်မ့ၢ်တၢ်တီလီၤ. အဝဲအိၣ်ဒၣ်လၢကစၢၢ်ကလိကျါ အိၣ်ဒၣ်လၢတၢ်ထံဆၢကီၢ်ဆၢလီၤ. ဘၣ်ဆၣ်ဒီးအဟံၣ်ဖိဃီဖိအတၢ်ဂ့ၢ်ကီဒ်လဲၣ်ဒ်လဲၣ် အဝဲတသ့ၣ်ညါထွဲဘၣ်. အမါသ့ၣ်အဖိသ့ၣ်မၤတၢ်ဒ်လဲၣ်ဒ်လဲၣ်န့ၣ် အဝဲတသ့ၣ်ညါထွဲဘၣ်. ခီဖျိလၢအဝဲနာ်အီၤဝဲဒၣ်ခိၣ်နၢ်, နာ်အီၤဝဲဒၣ်အဖိအမါဖီခိၣ်, လၢတၢ်နာ်အဖီခိၣ်န့ၣ်နီၤ, ဟဲကဲထီၣ်ဝဲတၢ်ဂ့ၢ်ကီဒ်အံၤလီၤ. ပှၤမ့ၢ်စးကွၢ်သုးခွဲးကွံ, သုးခွဲးကွံန့ၣ်မ့ၢ်စးကွၢ်န့ၣ်အိၣ်က့ၤခဲလၢာ်လီၤ. အဝဲတသ့ၣ်ညါတၢ်နီတမံၤဒီး ကျိၣ်စ့လၢဟဲနုာ်န့ၣ်ဝဲဒၣ်, ပှၤမ့ၢ်တဲစ့ဟဲနုာ်ဝဲန့ၣ် စံာ်ပျိၣ်စံာ်ပှိၢ်ဒီး အဝဲစံာ်ပျိၣ်စံာ်ပှိၢ်လီၤ. ဘၣ်ဆၣ်တထံၣ်ကျိၣ်မဲာ်စ့မဲာ်ဘၣ်. လၢအတၢ်စံာ်ပျိၣ်စံာ်ပှိၢ်န့ၣ် စံာ်ဘျုးလီၤ. သုးခွဲးကွံန့ၣ် အတၢ်ဂ့ၢ်ကီတအိၣ်ဘၣ်. ဘၣ်ဃးလၢကျိၣ်ဖိစ့ဖိန့ၣ် အတၢ်ဂ့ၢ်ကီတအိၣ်ဘၣ်. အကစၢ်တဂၤအဖီခိၣ် ဒီးအခိၣ်အနၢ်န့ၣ် တၢ်ဂ့ၢ်ကီန့ၣ်အိၣ်လၢအမါတခီ ခီဖျိလၢသုဆှၢလီၤကျိၣ်ဆှၢလီၤစ့ဖဲအမါဘၣ်မးန့ၣ်နီၤ, စ့ဟဲနုာ်စ့ဟးထီၣ်န့ၣ် ခိၣ်နၢ်တသ့ၣ်ညါထွဲဘၣ်ဖီခိၣ် မ့ၢ်ပှ့ၤမ့ၢ်လဲၣ်ပှ့ၤ တၢ်မနုၤလဲၣ်ပှ့ၤ တသ့ၣ်ညါထွဲဘၣ်ဖီခိၣ်, စ့န့ၣ်ပှၤဆှၢလီၤလၢဒၣ် ပှၤကိးဂၤဒဲးအဂီၢ်လီၤ. ပှၤတဆှၢလၢပှၤတဒူၣ် ပှၤတထၢ ပှၤတဂၤအဖီခိၣ်ဘၣ်. ဘၣ်ဃးလၢကျိၣ်စ့န့ၣ် လၢအပူၤကွံာ်န့ၣ် ယတဲထီဘိလီၤ. နကဲပှၤဟဲတဲအၢတဲသီယၤ ပှၤဟဲ comment ပှၤဟဲဆိၣ်ဟဲထံယၤ ယတခဲဘၣ်. ပှၤလၢတသ့ၣ်ညါထွဲဘၣ်ကရၢဒုး ကဟဲတဲအၢတဲသီယၤလီၤ. ပှၤလၢအသ့ၣ်ညါထွဲဝဲကရၢဒုး အိၣ်ဒၣ်ကနံၤကမှံဝဲလီၤ. ဒီးကပဲာ်အၢပဲာ်သီဝဲလီၤ. သုမ့ၢ်တနာ်ဘၣ်န့ၣ် ပျဲလၢကွၢ်သု ပ့ၢ်ဆှါတဂၤလၢဒၣ် လၢထံလီၢ်ကီၢ်ပူၤနီၤ သုပျဲလၢကသုပ့ၢ်ဆှါတဂၤလၢ မ့တမ့ၢ်သုပျဲလၢကသုဘုၣ်အီၤယါကသု ပှၤတဂၤ သုမ့ၢ်အဲၣ်ဒိးတၢ်မ့ၢ်တၢ်တီန့ၣ်နီၤ. သုမ့ၢ်အဲၣ်ဒိးတၢ်မ့ၢ်တၢ်တီန့ၣ် သုကသ့ၣ်ညါဘၣ်လီၤ. အဃိန့ၣ်လၢယတၢ်စံးတၢ်ကတိၤဖီခိၣ် လၢယတၢ်ပာ်ဖျါဖီခိၣ်န့ၣ် ပှၤကတဲလီၤလၢ ယတဲလီၤမုၢ်လီၤဖးတၢ်, ယတဲတၢ်ဝဲ တမ့ၢ်လၢယတဲတၢ်လီၤမုၢ်လီၤဖးကျဲဘၣ်, ယတဲလၢတၢ်ကဃူထီၣ်က့ၤဖိးထီၣ်က့ၤအကျဲ, သုတၢ်ထံၣ်ကမူၣ်ထံၣ်ကမၣ်လိာ်သးတဂ့ၤ, တဂၤဒီးတဂၤအဖီခိၣ် ဒ်သိးဒီးပကတဲလဲၣ်န့ၣ် တၢ်ဖံးတၢ်မၤဝဲအံၤန့ၣ် မ့ၢ်အါထီၣ်အါထီၣ်န့ၣ်မး KTLA န့ၣ် ကအိၣ်ကတ့ၢ်က့ၤထဲဒၣ်အမံၤလီၤ. ကီၢ်သူလ့ၤအသုးမုၢ်ဒိၣ်န့ၣ် ကအိၣ်တ့ၢ်က့ၤဒၣ်အမံၤဒ်သိးလၢအပူၤကွံာ်လီၤ. ဒ်သိးဒီး သုတအိၣ်တ့ၢ်လၢအမံၤတဂ့ၤ, သုတအိၣ်တီၢ်လၢအမံၤတဂ့ၤန့ၣ် ယအဲၣ်ဒိးတဲသုဒ်န့ၣ်လီၤ. အဃိန့ၣ်တဂီၤဝဲအံၤန့ၣ်နီၤ, ယတၢ်ဂ့ၢ်မိၢ်ပှၢ်န့ၣ်မ့ၢ် တၢ်တီတၢ်လိၤန့ၣ် ဘၣ်ပှၤတကလုာ်လၢတၢ်ထီၣ်ထီလီၤ. ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်နီၤ.